ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်ပှၤ, တၢ်တခီညါအံၤ ယနုာ်လီၤကွၢ်ဝဲဒၣ်လၢ ข่าวสด အတၢ်ကစီၣ်ပူၤန့ၣ် ဖိးလီၤဝဲဒၣ်ထဲ แจ็คแปปโฮ အဂ့ၢ်လဲၤလဲၤလီၤ. ဒီးယကဟံးန့ၢ်ဝဲဒၣ် แจ็คแปปโฮ အဂ့ၢ်တိခိၣ်တခါန့ၣ် ข่าวสด ဖိးလီၤဝဲဒၣ်ဖဲအပူၤကွံာ် အမံးနံး 50 အံၤ ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ สื่อญี่ปุ่น ลงข่าว อินฟลูไทยถอดเสื้อเต้นหน้าลอว์สันฟูจิ အဝဲန့ၣ်မ့ၢ်ဝဲဒၣ် ข่าวสด အတၢ်ကွဲးခိၣ်တီတဲဝဲဒၣ်လၢ Japan အတၢ်ကစီၣ်န့ၣ်ဒီး ဖိးလီၤဝဲဒၣ်လၢယိၤ influencer တဂၤ ဃဲၣ်လီၤကွံာ် ဘ့ၣ်လီၤကွံာ်ဝဲဒၣ်အဆ့ကၤ လဲၤထီၣ်ဂဲၤကလံၣ်ဝဲဒၣ်လၢ ลอว์สันฟูจิ အမဲာ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးပှၤလၢအဟူးထီၣ်တၢ်တဂၤအံၤန့ၣ်ဒီး တမ့ၢ်ပှၤဂၤဘၣ် တဲဝဲ မ့ၢ်ဝဲဒၣ် แจ็คแปปโฮ ပှၤလၢပသ့ၣ်ညါအီၤဂ့ၤန့ၣ်လီၤ. အဝဲမ့ၢ်ဝဲဒၣ် influencer ယိၤအမံၤဒိၣ်တဂၤ တဲဝဲဒၣ်ဖဲအဝဲလဲၤဟးလၢ Japan ကီၢ်အခါန့ၣ်ဒီး လဲၤဝဲဒၣ်ပတုာ်ဝဲကါဖဲ ลอว์สัน အမဲာ်ညါ တၢ်လၢ ลอว์สัน န့ၣ် အကဲဝဲ minimart တဖျၢၣ်လၢအအိၣ်ဝဲဒၣ်လၢကစၢၢ်ဖူကံအမဲာ်ညါ အဃိသတးဒီးန့ၣ်ဒီး လဲၤပတုာ်ကါဖဲန့ၣ်ဝံၤဘျီ ပလဲၤဝါထီၣ်ဝဲဒၣ်လၢမီတကါဖီခိၣ်န့ၣ် ဘ့ၣ်လီၤကွံာ်ဝဲဒၣ်အဆ့ကၤ ဘ့ၣ်လီၤကွံာ်ဆ့ကၤဘျီ ဂဲၤကလံၣ်ညါဝဲထၢ ထၢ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 ကျါလၢမီတကါဖီခိၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လဲၤဂဲၤကလံၣ်ဝဲဒၣ်ဖဲ minimart လၢအမံၤဝဲဒၣ်လၢ ลอว์สัน အမဲာ်ညါန့ၣ်လီၤ. ဒီးဘၣ်တၢ်ပာ်ပနီၣ်ဝဲဒၣ်လၢ minimart တဖျၢၣ်အံၤ မ့ၢ်ဝဲဒၣ် minimart လၢ အိၣ်ဒီး view လၢအဂ့ၤကတၢၢ်လၢ Japan အကီၢ် အိၣ်ဟူၣ်လီၤဝဲဒၣ်အသးလၢကီၢ်ရ့ၣ်န့ၣ် ကိးဝဲဒၣ်လၢ Yamanashi အကီၢ်ရ့ၣ်န့ၣ်လီၤ. ဘၣ်မနုၤဃိသတးလဲၣ် တဲဝဲဒၣ် ลอว์สัน အ minimart တဖျၢၣ်အံၤန့ၣ်ဒီး အလီၢ်ခံန့ၣ် အိၣ်ဝဲဒၣ်ဒီးကစၢၢ်ဖူကံ ဃံလၤဒိၣ်မးန့ၣ်လီၤ. အဃိန့ၣ်ဒီး တဲဝဲဒၣ်ပှၤအါဒံအါဂၤ စံးကတိၤသကိးဝဲဒၣ်ဘၣ်ဃးဒီး แจ็คแปปโฮ အတၢ်ဟူးတၢ်ဂဲၤတဘျီညါအံၤ ပှၤတဲလၢမ့ၢ်အကကြၢးက့ၤဧါ တကြၢးဘၣ်ခီဧါ ခဲကကဟးဂီၤဘၣ်ဖုးယိၤအမံၤအသၣ်သ့ၣ်သ့ၣ် ကကန့ၣ်မး ဘၣ်ဆၣ်သနာ်က့ แจ็คแปปโฮ န့ၣ်ဒီး အဝဲတဲဆၢကဒါက့ၤ ပှၤလၢအလဲၤ comment အီၤသ့ၣ်တဖၣ်န့ၣ် တဲဝဲဒၣ် คนญี่ปุ่นจะรู้ได้ยังไงว่าตนเป็นคนไทย တဲဝဲပှၤ Japan ဖိတသ့ၣ်ညါဝဲဒၣ်ဘၣ်ယၢၤ လၢသးမ့ၢ်ပှၤယိၤကီၢ်သးကဲယိၤန့ၣ် တဲဝဲဒၣ် ဘၣ်ဆၣ်သနာ်က့ တၢ်ကစီၣ်ကွဲးလီၤဝဲ ล่าสุด เว็บไซต์ญี่ปุ่นลงข่าวยูทูบเบอร์คนไทยถอดเสื้อเต้นหน้าลอว์สันแล้ว တဲဝဲဒၣ်လၢ ကိၢ်ကိၢ်လၢၤလၢၤအံၤန့ၣ် Japan အတၢ်ကစီၣ် website တခါလီၤဝဲဒၣ် တဲဝဲယိၤအ YouTuber တဂၤ ဃဲၣ်လီၤကွံာ်အဆ့ကၤ လဲၤထီၣ်ဂဲၤကလံၣ်ဝဲဒၣ်လၢ ลอว์สัน အမဲာ်ညါလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ကွဲးဃာ်ဝဲဒၣ် ဝံၤဘျီန့ၣ်ဒီး တကတၢၢ်ဒံးဘၣ်နၤ တကတၢၢ်ဒံးဘၣ် တၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ပှၤကွဲးလီၤဝဲဒၣ် ข่าวสด ကွဲးလီၤတပျုာ်ဝဲဒၣ်တစှၤဘျီဘၣ် ခီၣ်ထံးဖိဆူမဲာ်ညါတခါကဒီး ကဲလၢအံၤတခါကဒီး အဝဲကွဲးလီၤဝဲဒၣ်ဖဲအပူၤကွံာ် 26 ပနံးအံၤန့ၣ် တဲဝဲဒၣ် คนไทยว่าไง แจ็คแปปโฮ ถอดเสื้อปีนรถเต้นหน้าลอว์สันที่ญี่ปุ่น တဲဝဲဒၣ်ပှၤကီၢ်ကၠီၣ်တဲၣ်ဖိကစံးဒ်လဲၣ် တဲဝဲ แจ็คแปปโฮ ဘ့ၣ်လီၤဆ့ကၤ လဲၤထီၣ်လၢကါဖီခိၣ်ဒီးလဲၤဂဲၤကလံၣ်ဝဲဒၣ်လၢ Japan ကီၢ်ဖဲ ลอว์สัน အမဲာ်ညါန့ၣ် พฤติกรรมแบบนี้ส่งผลกระทบทำให้ภาพลักษณ์ของคนไทยในสายตาญี่ปุ่นเสียหายหรือไม่ တဲဝဲဒၣ်လၢ แจ็คแปปโฮ အတၢ်တကဲးပဝးဒ်အံၤန့ၣ် လၢပှၤ Japan ဖိအတၢ်ထံၣ်န့ၣ် မ့ၢ်ကဒုးဟးဂီၤ ယိၤအမံၤလၤတၢ်ကပီၤစ့ၢ်ကီးဧါ. အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်ဝံၤဘျီန့ၣ်ဒီး တဲဝဲဒၣ်နမ့ၢ်ထံၣ်ဃုာ်လၢယိၤအမံၤလၤတၢ်ကပီၤကဟးဂီၤသပှၢ်ကတၢၢ်န့ၣ် ဟ့ၣ်သးဂီၤ နမ့ၢ်ဆိကမိၣ်လၢအီၤတဘၣ်ဃးလိာ်သးဘၣ် တဘၣ်ဒိဘၣ်ထံးယိၤတၢ်နီတမံၤဘၣ်န့ၣ်ဒီး ဆီၣ်န့ၢ်အီၤလၢ wow ကကန့ၣ်မး အဃိသတးဒီးန့ၣ်ဒီး ယကလဲၤကွၢ်ကၠူၣ်မ့ၢ်ကွၢ်ထံၣ် ပှၤဆီၣ်သးဂီၤဆံးအါလဲၣ် ပှၤဆီၣ် wow ဆံးအါလဲၣ် ပှၤဆီၣ်သးဂီၤ 710 နၤဧၢ ပှၤတဂၤ အခီပညီန့ၣ်ဒုး ပှၤထံၣ်ဃုာ်လီၤလၢအဝဲ แจ็คแปปโฮ အတၢ်မၤတခါအံၤ ဟးဂီၤယိၤမံၤလၤတၢ်ကပီၤ မ့မ့ၢ်လၢပှၤဆီၣ် wow ခီန့ၣ် အိၣ်ဒၣ်တၢ်ထဲ 74 ဂၤလီၤနၤဧၢ ဒီးပှၤဆီၣ်ပှံၢ်ထီၣ်တၢ်လၢအိၣ်ဂၤ 50 ညါက့ၤ ဘၣ်ဃးဒီးအဝဲ แจ็คแปปโฮ အတၢ်ဟူးတၢ်ဂဲၤတခါအံၤန့ၣ် အဝဲန့ၣ် ကွဲးလီၤဝဲဒၣ်ဖဲအပူၤကွံာ် 28, 29 မံးနံး, ဝံၤဘျီန့ၣ် တကတၢၢ်ဒံးဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, အဝဲဒၣ် YouTuber အမုၣ်တဂၤ ယိၤအကဲယိၤက့လီၤ ပကိးအမံၤလၢ ဖံကဖျီ အဝဲမ့ၢ်ဝဲဒၣ် YouTuber လၢလဲၤဟးလိာ်ခိၣ်လိာ်ကွဲ ယကွၢ်ဒီးအတၢ်မုာ်က့ၤ တၢ်ပိာ်မုၣ်တဂၤအံၤ, အဝဲ တၢ်ကစီၣ်န့ၣ် ကွဲးလီၤကဒီးဝဲဒၣ်ကကါအံၤ တဲဝဲ ทำเอาคนไทยเดือดทั้งประเทศ เมื่อแจ็คแปปโฮถอดเสื้อและขึ้นไปยืนเต้นบนหลังคารถ บริเวณหน้าร้านสะดวกซื้อลอว์สันที่มีวิวภูเขาไฟฟูจิ တဲဝဲဒၣ်လၢပှၤယိၤကီၢ်ပှံၢ်ထီၣ်တၢ်ဒီသကိးတဲဝဲ ဖဲ Jack Seppo ဃဲၣ်လီၤကွံာ်ဝဲဒၣ်ဆ့ကၤ လဲၤထီၣ်ဂဲၤကလံၣ်ဝဲဒၣ် လၢမီၣ်တကါဖီခိၣ်ဖဲ Lawson အမဲာ်ညါန့ၣ်လီၤ. အဃိသတးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ် ဖံကဖျီ အဝဲမ့ၢ်ဝဲဒၣ်မုၣ်ဂဲၤဒိတဂၤ, ဒီးမ့ၢ်စ့ၢ်ကီးဝဲဒၣ် YouTuber လၢ ပှၤလဲၤဟးလိာ်ခိၣ်လိာ်ကွဲအ YouTuber တဂၤ, အဝဲပာ်ဖျါထီၣ်စ့ၢ်ကီးဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲ ไม่ขอทน ได้เข้ามาคอมเมนต์ အဝဲတတူၢ်ဝဲဒၣ်စ့ၢ်ကီးဘၣ်ဒီး အဝဲဟဲနုာ်လီၤ comment ဝဲဒၣ်ဘၣ်ဃးဒီး Jack Seppo အတၢ်ဟူးတၢ်ဂဲၤတဘျီညါအံၤစ့ၢ်ကီးန့ၣ်လီၤ. အဝဲတဲဝဲဒၣ်ကကါအံၤ တဲဝဲ ช่วงนี้ญี่ปุ่นกำลังเจอปัญหา over tourist တဲဝဲဒၣ် ခါခါအံၤန့ၣ် ယပၣ်ကီၢ်ဘၣ်သဂၢၢ်ဒီးတၢ်ကီတၢ်ခဲတခါ လၢပှၤ tourist ဖိန့ၣ် လဲၤဟးအါတလၢ အဃိသတးဒီးန့ၣ်ဒီး တဲဝဲဒၣ်ပှၤလီၢ်ကဝီၤဖိ ပှၤထူလံၤဖဲန့ၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီး တၢ်ကီတၢ်ခဲအမျိုးမျိုးလီၤ. လၢပှၤလဲၤဟးအါတနီၤနီၤန့ၣ်ဒီး အတကဲးပဝးတဂ့ၤဘၣ်. ဝံၤဘျီန့ၣ်ဒီး တၢ်စံးတၢ်ကတိၤ တၢ်ကလုၢ်ဒိၣ်ကထါကွၢ်တဲ တၢ်သီၣ်ဒိၣ်ဘၣ်ဒိဘၣ်ထံး ပှၤလၢအအိၣ်ထူလံၤဖဲန့ၣ်သ့ၣ်တဖၣ် တၢ်အိၣ်မူအိၣ်ဂဲၤန့ၣ်လီၤ. အဃိန့ၣ် ဖံကဖျီတဲဝဲဒၣ်လၢခါခါအံၤခီန့ၣ်ဒီး တဲဝဲဒၣ်ဝ့ၢ်တဘျုးဖျၢၣ်ညါ အဝဲ စးထီၣ်ဟူးဂဲၤဝဲဒၣ် บางที่ จำกัดจุดถ่ายรูป ปรับเงิน หรือปิดเส้นทาง တဲဝဲဒၣ်လၢ တၢ်လီၢ်ဘၣ်တတီၤန့ၣ် နဒိတၢ်ဂီၤဘၣ်တၢ်တြီဃာ်ဝဲ, ဝံၤဘျီန့ၣ်ဒီး ပှၤအီၣ်လီၤနၤ, ဝံၤဘျီန့ၣ်ဒီး တၢ်လီၢ်ဘၣ်တတီၤဘၣ်တၢ်ပံးဃာ်ကျဲ လၢတအဲၣ်ပှၤ tourist တနီၤနီၤလဲၤနုာ်လီၤဟးဘၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ทำตัวเหมือนสถานที่เป็นของตัวเอง နမ့ၢ်လဲၤဟးန့ၣ် နဘၣ်ပာ်ဒ်သိးဒီး တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်နကစၢ်တၢ်လီၢ်. အဃိသတးဒီးန့ၣ် ဖံကဖျီတဲဝဲဒၣ်လၢ ပှၤအါဒံအါဂၤကထံၣ်ဝဲဒၣ်လၢ Jack Seppo အတၢ်ဟူးတၢ်ဂဲၤတဘျီညါအံၤ မ့ၢ်တၢ်လီၤနံၤလီၤအ့ แต่เป็นตัวอย่างชัดเจนของสิ่งที่ทำให้คนญี่ปุ่นเบื่อ และเริ่มมองนักท่องเที่ยวรวมถึงคนไทยในแง่ลบ တဲဝဲတၢ်သကဲးပဝးကကါအံၤန့ၣ် လၢပှၤကပာ်ဖိအဂီၢ်န့ၣ် တမ့ၢ်တၢ်လီၤနံၤလီၤအ့ဘၣ်. ကကဲထီၣ်ဝဲဒၣ်ပှၤကပာ်ဖိအတၢ်ကွၢ်တလီၤကဒါက့ၤ ပှၤကီၢ်ကၠီၣ်တဲၣ်ဖိန့ၣ်လီၤ. ဝံၤဘျီန့ၣ် တဲဝဲဒၣ် เราอาจจะคิดว่าแค่ปีนรถเล่นไม่น่าจะเป็นอะไร တနီၤနီၤတဲဝဲဒၣ်လၢ အီ လဲၤထီၣ်လၢကါလီၢ်ခံတၢ်လီၢ်ဒီး လဲၤထီၣ်ဂဲၤကလံၣ်ဘၣ်တၢ်နီတမံၤပှၤပျၢ်လဲၣ်. ဘၣ်ဆၣ်သနာ်က့ ဖံကဖျီတဲဝဲဒၣ် လၢပှၤဖဲန့ၣ်သ့ၣ်တဖၣ်အတၢ်ကွၢ်ပူၤန့ၣ် မ့ၢ်ဝဲဒၣ် တၢ်တယူးယီၣ်ပာ်ကဲ တၢ် ပကတဲဒ်လဲၣ် တၢ်အိၣ်သးဖဲဖဲန့ၣ်ဘၣ်, တၢ်မၤတၢထီၣ်တၢလီၤပှၤလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်, ဝံၤဘျီန့ၣ် တဲဝဲဒၣ်မ့ၢ်တၢ်မၤဟးဂီၤစ့ၢ်ကီးဝဲဒၣ် တၢ်လဲၤဟးလိာ်ကွဲအလီၢ်န့ၣ်လီၤ. และสิ่งที่น่าเป็นห่วงคือ มีคนเตือนเรื่องมารยาท พี่ดันสวนโดนกลับด้วยว่าการล้อเลียน တဲဝဲဒၣ်လၢ ဒီးတၢ်လၢအလီၤဘၣ်ယိၣ်တခါ ဖဲပှၤလဲၤဟ့ၣ်ပလီၢ် Jack Seppo အခါန့ၣ် Jack Seppo သနာ်က့ စံးဆၢကဒါက့ၤပှၤ လၢ ပကတဲဒ်လဲၣ်ခီလဲၣ် မ့ၢ်တၢ်စံးဆၢလၢ တကဲဘျုးဘၣ်ကကန့ၣ်မး အဃိသတးဒီးန့ၣ်ဒီး အဝဲဖံကဖျီတဲဝဲဒၣ်လၢ เที่ยวให้สนุก แต่อย่าลืมทุกการกระทำของเรา လဲၤဟးလိာ်ကွဲ လဲၤဟးမ့ၢ်မုာ် ဘၣ်ဆၣ်သနာ်က့န့ၣ်ဒီး ပတဘၣ် သးပ့ၤနီၣ်ပတၢ်ဖံးတၢ်မၤလၢအတကြၢးတဘၣ်ဘၣ်တဂ့ၤ တဲဝဲဒၣ်. အဃိသတးဒီးန့ၣ် တဲဝဲတၢ်ဟူးတၢ်ဂဲၤတဘျီညါအံၤန့ၣ် ဖျါဝဲဒၣ်လၢဟီၣ်ခိၣ်ဒီဖျၢၣ်အတၢ်ထံၣ်န့ၣ်လီၤ. အဝဲန့ၣ်ဒီး ဖံကဖျီ အဝဲလဲၤပာ်ဖျါထီၣ်စ့ၢ်ကီးဝဲဒၣ်အတၢ်ထံၣ်စ့ၢ်ကီးန့ၣ်လီၤ. တကတၢၢ်ဒံးဘၣ် တကတၢၢ်ဒံးဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ Jack Seppo အမါ တၢ်တခါအံၤ ข่าวสด อัปเดต ဝဲဒၣ်ဖဲမံးနံး 10 ဘျဲၣ်အံၤလီၤ. တဲဝဲဒၣ် เมียแจ็คแปปโฮทนไม่ไหว เปิดใจหลังทัวร์ลง เผยห้ามแจ็คแล้วไม่ฟัง คุมไม่ได้จริงๆ บอกให้ลบคลิปก็ไม่ลบ ขอความกรุณาอย่าว่าเมียกับลูกเลย เขาอยู่ในจุดที่ใครเตือนไม่ได้จริงๆ ကဲကွဲးဖိအမါတဲဝဲဒၣ်လၢတူၢ်ဝဲဒၣ်တန့ၢ်စ့ၢ်ကီးဘၣ် ဘၣ်ဃးဒီး သးဝးအတၢ်သကဲးပဝးအံၤန့ၣ် ဘၣ်မနုၤအဃိသတးလဲၣ် ပှၤအါဒံအါဂၤ လဲၤ comment ဒီးပာ်ဒ့ၣ်ပာ်ကမၣ်ဝဲဒၣ်ကဲကွဲးဖိဒီဒူၣ်ဒီထၢ သးတဲအီၤလံ သးတြီလံ သးတြီတန့ၢ်ဘၣ် သး control အီၤတန့ၢ်ဘၣ် သးမၢအထူးသံကွံာ် video သ့ၣ်တဖၣ်န့ၣ် တထူးသံဝဲဒၣ်ဘၣ်. အဃိသတးဒီးန့ၣ် တဲဝဲဒၣ်ပှၤလၢအလဲၤ comment တၢ်သ့ၣ်ဧၢ နမ့ၢ်အဲၣ်ဒိးဒူဒီးဒူထဲသးဝးန့ၣ် မၤဘူးမၤတံၢ်ဒီးသးဒီးသးဖိတဂ့ၤ. ဘၣ်မနုၤအဃိသတးလဲၣ် ခဲခါအံၤသးဝးန့ၣ် အအိၣ်ဝဲဒၣ်အပတီၢ်လၢပှၤတြီအီၤတန့ၢ်ဘၣ်အပတီၢ်လံန့ၣ်လီၤ. အတၢ်န့ၣ်လွဲၤဖးယံာ်လံ ကကန့ၣ်န့ၣ် ကဲ တကတၢၢ်ဒံးဘၣ်နၤဧၢ ဖဲအပူၤကွံာ် 15 မံးနံးလီၤ. အဝဲ ข่าวสด ဖိးလီၤကဒီးဝဲ တဲဝဲဒၣ် จากกรณีอินฟลูดัง แจ็ค แปปโฮ ถอดเสื้อเต้นหน้าร้านลอว์สัน တဲဝဲဒၣ်ဖဲဒ်သိးဒီးယတဲပၠးဖဲမုၢ်ကီၢ်အသိးန့ၣ် တဲဝဲဒၣ် influencer ယိၤ အမံၤဒိၣ်ဃဲၣ်လီၤကွံာ်ဆ့ကၤလဲၤထီၣ်ဂဲၤကလံၣ် လၢမီတကါဖီခိၣ်ဖဲ ลอว์สัน အဝဲဒၣ် minimart အမဲာ်ညါန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ဘၣ်တၢ်သီၣ်ဝံသဲကလၤကတိၤသကိးဝဲဒၣ် အါမံၤအါမျိုး လၢကဘၣ်ဒိဘၣ်ထံးဘၣ်ဖုး ယိၤအမံၤလၤသၣ်ကပီၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခဲခါအံၤခီန့ၣ်ဒီး ပှၤအါဒံအါဂၤ လဲၤနုာ်လီၤ comment ဝဲဒၣ် ဒုးသ့ၣ်ညါဝဲဒၣ် လၢကီၢ်ကၠီၣ်တဲၣ်အမိၢ်သီ လၢအအိၣ်သူၣ်လီၤအသးလၢကပၤအကီၢ်ပူၤလံ. ဝံၤဘျီန့ၣ်ဒီး အဝဲဒၣ် copy ဃာ်ဝဲဒၣ် ကဲကွဲးဖိအ link လၢအလဲၤဂဲၤကရံၣ်ဝဲဒၣ်လၢ ลอว์สัน အမဲာ်ညါန့ၣ် အဝဲလဲၤဖၢနုာ်ဝဲဒၣ်လၢ ကီၢ်ကၠီၣ်တဲၣ်အမိၢ်သီ လၢကပၤကီၢ် အ link ဝံသးစူၤလၢကပၤကီၢ်အ Facebook အမဲာ်ညါန့ၣ် တဲဝဲဒၣ် ဝံၤဘျီန့ၣ်ဒီးတဲဝဲ သုးကျဲၤကွၢ် ကွၢ်သိၣ်ကွၢ် ပှၤတဂၤအံၤအတၢ်သကဲးပဝးတထံၣ် ဘၣ်မနုၤအဃိသတးလဲၣ် ကဒုးဟးဂီၤ ပှၤကီၢ်ကၠီၣ်တဲၣ်ဒီတကီၢ်အမံၤ အဝဲန့ၣ်ဒီးအခီပညီန့ၣ်ဒီး ပှၤလၢ အလဲၤဟးသ့ၣ်တဖၣ်န့ၣ်ဒီး တူၢ်ဝဲဒၣ်တန့ၢ်ဘၣ် လဲၤတၢၣ်ဝဲဒၣ်ကီၢ်ကၠီၣ်တဲၣ်အမိၢ်သီ လၢအအိၣ်လၢကပၤအကီၢ်ပူၤလံ. ကဲ အိၣ်တ့ၢ်တခါဒံးအကွၢ်ထံၣ် ခီအိၣ်တ့ၢ်တခါဒံး တၢ်တခါန့ၣ်ယတဲဝံၤလံ တဲဝဲဒၣ် ภรรยาแจ็ค แปปโฮ ลั่น ไม่ขอปกป้องใคร တၢ်တခါအံၤဖိးလီၤဒၣ်ဖဲပူၤကွံာ် 12 ပနံးလီၤ. ကဲကွဲးဖိအမါ ပာ်ဖျါထီၣ်ဝဲဒၣ်လံ သးတအိၣ်ဃူသးဝးဘၣ် တဲဝဲဒၣ်ဘၣ်ဃးဒီးသးဝးလဲၤထီၣ်ဂဲၤကလံၣ်လၢ မီတကါဖီခိၣ်ဖဲ ลอว์สัน အ minimart အမဲာ်ညါန့ၣ် ဘၣ်မနုၤအဃိသတးလဲၣ် သးဟ့ၣ်ပလီၢ်လံအတကနၣ်ဝဲဒၣ်ဘၣ် တဲဝဲဒၣ်ကကန့ၣ် အဝဲဘၣ်ဃးဒီး ကဲကွဲးဖိအတၢ်ဂ့ၢ်တၢ်ကျိၤန့ၣ်ဒီး ข่าวสดออนไลน์ အဝဲ update ဃာ်ဝဲဒၣ် အိၣ်ဒၣ်ပှဲၤန့ၣ်လီၤ. ဒီးမၤတဘၣ်ဘၣ်ပှၤတဂၤန့ၣ် တၢ်ပှၤတူၢ်ယူၤတူၢ်ခံန့ၣ် ကွၢ်ဟဲဟးအိၣ် မ့မ့ၢ်စူၤဖဲ မဲၢ်တဝီန့ၣ် တၢ်ပှၤကလံၤပှၤကကၠိဝဲပှၤတဂၤန့ၣ် မၤတဘၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်နမ့ၢ်ကွၢ်လၢအပျီၣ်တပၤဒီးအပျီၣ်မး အမုာ်လီၤ. ဘၣ်ဆၣ်သနာ်က့ဒီးလၢပှၤတနီၤနီၤအဂီၢ်န့ၣ်ဒီးတမုာ်ဘၣ်မး. မ့မ့ၢ်လၢပဝဲဒၣ်ပကွၢ်တမုာ် ဘၣ်ဆၣ်သနာ်က့လၢပှၤတနီၤနီၤအဂီၢ်န့ၣ် တၢ်ဘၣ်အီၤတမုာ်ဘၣ်. ဒ်သိးဒီးဖံကဖျီအဝဲ အလဲၤ comment ဝဲဒၣ်န့ၣ်လီၤ. တၢ်တခါန့ၣ်ဒီးဘၣ်က့နၤ တဲဝဲဒၣ်လၢပှၤကပၤဖိအဂီၢ်န့ၣ် တနီၤနီၤန့ၣ်ဒီး ပှၤလဲၤဟးလိာ်ကွဲအါတလၢ အဃိန့ၣ်ဒီး ဘၣ်ဒိဘၣ်ထံးပှၤထူလံၤသ့ၣ်တဖၣ် အတၢ်အိၣ်မူအိၣ်ဂဲၤ ဘၣ်ပှၤထူလံၤသ့ၣ်တဖၣ်တမုာ်ဘၣ်. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.